နၤလၢအဂ့ၤ တံၤဖိသကိးဖိဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ခဲလၢာ် ဒီပုၢ်ဝဲၢ်သ့ၣ်တနၤညါအံၤ ယဟံးန့ၢ်တၢ်ကစီၣ်လၢ Bangkok Beach News အတၢ်ကစီၣ်တခါ, တၢ်ကစီၣ်တခါ အဝံသးစူၤ တၢ်ကစီၣ်သန့တခါအံၤန့ၣ် အါတက့ၢ်လၢအဝဲကွဲးလီၤဝဲဒၣ်ဘၣ်ဃး မုၢ်ကျိၤဝဲၤကွာ်သ့ၣ်တဖၣ်အတၢ်ကစီၣ်လီၤ. အဃိသတးဒီးန့ၣ်ဒီး တနၤညါအံၤ ဘၣ်ထွဲဒီးမုၢ်ကျိၤဝဲၤကွာ်စ့ၢ်ကီး တၢ်ကစီၣ်ကွဲးလီၤဝဲဒၣ်ခိၣ်တီတဲဝဲဒၣ်လၢ ห้าผู้นำโลกแห่เยือนจีนในเดือนเดียว สัญญาณปรับกลยุทธ์ใหม่ အဝဲန့ၣ်မ့ၢ်တၢ်ကစီၣ်ခိၣ်တီတဲဝဲဒၣ်လၢကီၢ်ခိၣ်ခဲလၢာ် ကီၢ်ယဲၢ်ဘ့ၣ် အဝဲဟဲအိၣ်သကိးဝဲဒၣ်တရူးကီၢ် လၢတၢ်ဆၢကတီၢ်တလါအတီၢ်ပူၤလီၤ. အဝဲအံၤန့ၣ် တဲဝဲဒၣ်မ့ၢ်ဝဲဒၣ်တၢ်ပာ်ဖျါထီၣ်ဝဲဒၣ် တၢ်ပနီၣ်တခါလၢတၢ်ကဆီတလဲကွံာ်ဝဲဒၣ် တၢ်ရ့လိာ်မုာ်လိာ်အမဲာ်သၣ်ကျဲတဘိဘိန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 31 2026 ဖဲမုၢ်ဃ့ၢ်လီၤ 4 နၣ်ရံၣ် ဖဲအပူၤကွံာ်အံၤန့ၣ်လီၤ. လၢအပူၤကွံာ်န့ၣ်ဒ်ယတဲတရူးဘၣ်တမူတကိးသ့ၣ်တဖၣ်တစဲးဖိလံ. လၢထံကီၢ်ခိၣ်နၢ်သ့ၣ်တဖၣ်န့ၣ်ဒီး အါတက့ၢ်လၢပထံၣ်ဘၣ်လၢအပူၤကွံာ် အသုးဝဲသ့ၣ်တဖၣ်မ့ၢ်ပှၤလၢမုာ်လိာ်သးဒီးအမဲရကၤခဲလၢာ်လီၤ. မ့ၢ်ပှၤလၢ မ့ၢ်တဲလၢတသွံၣ်ဃီတညၣ်ဃီဒီးအမဲရကၤမးန့ၣ် ပတဲသ့, ဒ်သိးဒီး Canada ဒ်သိးဒီး UK ပှၤသ့ၣ်တဖၣ်န့ၣ် အါတက့ၢ်လၢ တၢ်လိၣ်တၢ်ဆှါမနုၤမတၤမ့ၢ်အိၣ်ထီၣ်လၢတၢ်ဒုးတၢ်ယၤတကပၤန့ၣ် အမဲရကၤမ့ၢ်ကိးထီၣ်န့ၣ် ဟဲထီဘိလီၤ. ဘၣ်ဆၣ်သနာ်က့ဒီး စးထီၣ်လၢအမဲရကၤကီၢ်ခိၣ်တဂၤ အဝဲဟဲထီၣ်ပၢတၢ်ဘျီမၤသး အတၢ်မၤသးတမျိုးတစဲးဖိ အဃိသတးဒီး ယဆိကမိၣ်သးထံကီၢ်ခိၣ်နၢ်သ့ၣ်တဖၣ်န့ၣ်ဒုး တယာ်ဝဲဒၣ်ပှၤမ့ၢ်ရ့ဒီးပှၤဝဲတံၤတံၤဒုးဘၣ်ဒီး အမိၢ်တအဲၣ်လိာ်ဒိၣ်ဒိၣ်ဘၣ် အဃိသတးဒီးန့ၣ်ဒီး ကဘၣ်မၤဟူထီၣ်ဝဲဒၣ်အဆၢတစဲးဖိ. တၢ်ကစီၣ်န့ၣ်ကွဲးဝဲဒၣ်လၢ အဝဲအံၤမ့ၢ်ဝဲဒၣ် တၢ်ပနီၣ်တခါ တၢ်ပာ်ဖျါထီၣ်တခါ လၢပကဘၣ်ကွၢ်ထံကွၢ်ဆးဝဲန့ၣ်လီၤ. အဝဲစးထီၣ်ဝဲဒၣ်လၢကီၢ်ခိၣ်တိခိၣ်တဂၤ ကဲဝဲဒၣ် UK အကီၢ်ခိၣ် Keir Starmer အဝဲဟဲဟးဝဲဒၣ်တရူးကီၢ်ဖဲ 27, 28, 29 ဖဲအပူၤကွံာ်အံၤန့ၣ် ဖဲအပူၤကွံာ် ဖဲမဟါတဟါနီၢ်ကၠိလီၤ. တဲဝဲဒၣ်လၢ ถือเป็นการเยือนของผู้นำอังกฤษครั้งแรกในรอบ 8 ปี เพื่อรื้อฟื้นความสัมพันธ์ที่เคยหยุดชะงัก အဝဲအံၤတဲဝဲဒၣ်မ့ၢ်ဝဲဒၣ် UK အကီၢ်ခိၣ် အကီၢ်ခိၣ်တၢ်ဟဲအိၣ်သကိးဝဲဒၣ်တရူးလၢတၢ်ဆၢကတီၢ် 8 နံၣ်အတီၢ်ပူၤန့ၣ်လီၤ. လၢအပူၤကွံာ်န့ၣ် ပကတဲတ့ၢ်မး ခီဖျိလၢယူရိးတကပၤမ့ၢ်ဂ့ၤ, ခီဖျိလၢအမဲရကၤတကပၤမ့ၢ်ဂ့ၤ, အတၢ်ထံၣ်တလီၤပလိာ်ဒီးတရူးဒိၣ်ဒိၣ်ဘၣ်အဃိသတးဒီးန့ၣ်ဒီး အသုဝဲသ့ၣ်တဖၣ်န့ၣ် ပကတဲတ့ၢ်မးလၢကနၣ်လိာ်သးမး, ကနၣ်လိာ်သးလၢ okay ပတဘၣ်မၤ ပတဘၣ်အီၣ် ပတဘၣ်ရ့ဒီးတရူးဘၣ်နီၤ ကကန့ၣ်န့ၣ်, အဃိန့ၣ်ဒီး တၢ်ဆၢကတီၢ် 8 နံၣ်အတီၢ်ပူၤန့ၣ် UK တဟဲမၤဘူးမၤတံၢ်တရူးဘၣ်. အဃိသတးဒီး အဝဲအံၤမ့ၢ်ဝဲဒၣ် တဲဝဲဒၣ်လၢတၢ်ဆၢကတီၢ် 8 နံၣ်အတီၢ်ပူၤ လၢတၢ်ရ့လိာ်မုာ်လိာ်ပတုာ်ကွံာ်အသးလၢအပူၤကွံာ်န့ၣ် အဝဲ Keir Starmer စးထီၣ်ဟဲအိၣ်သကိးဝဲဒၣ်တရူးန့ၣ်လီၤ. အဝဲန့ၣ်တိခိၣ်တဂၤ, ခံဂၤတဂၤန့ၣ် Canada အကီၢ်ခိၣ် Mark Carney အဝဲဟဲဝဲဒၣ်လၢတရူးကီၢ်န့ၣ် ဖဲလါ January 14 သီ တုၤဝဲဒၣ်လၢ 17 သီဖဲအပူၤကွံာ်, တဲဝဲဒၣ်အဝဲအံၤမ့ၢ်ဝဲဒၣ်တၢ်ဟဲဝဲဒၣ်လၢတရူးအကီၢ်န့ၣ်ဒီး လၢတၢ်ဆၢကတီၢ်အနံၣ် 10 အတီၢ်ပူၤနီၢ်ဆိ အဝဲန့ၣ်နၤန့ၣ် UK န့ၣ် UK န့ၣ် 8 နံၣ်လီၤ. Canada န့ၣ် အနံၣ် 10 ညါ, တဲဝဲဒၣ်လၢ เพื่อลดความตึงเครียดทางการค้า မၤလီၤကယာ် မၤလီၤကတုၤ မၤလီၤစှၤဝဲဒၣ် တၢ်မၤလဲၤမၤကၤလၢကီၢ်ခံဘ့ၣ်အံၤအတၢ်ဖ့ၣ်ဆၢန့ၣ်လီၤ. အဲၣ်ဒိးစံးဝဲဒၣ်လၢအပူၤကွံာ် အဝဲဒၣ် Canada ဒီးတရူးန့ၣ် အတၢ်ဖ့ၣ်ဆၢကအိၣ်ထီၣ်လၢတၢ်မၤလဲၤမၤကၤတကပၤ, အဃိသတးဒီးန့ၣ်ဒီး အဝဲဟဲအိၣ်သကိးဝဲဒၣ်တရူးအံၤန့ၣ် ဒ်သိးဒီးကမၤလီၤစှၤကွံာ်ဝဲဒၣ်တၢ်ဖ့ၣ်ဆၢလၢအကဲထီၣ်တ့ၢ်လံသးလၢအပူၤကွံာ်န့ၣ်လီၤ. ပထံၣ်ဘၣ်လၢအိၣ်ဒီးတၢ်မၤလဲၤမၤကၤ တဘျုးမံၤညါ လၢကီၢ်ခံဘ့ၣ်န့ၣ်အဘၢၣ်စၢၤ, ပှၤကီၢ်ခိၣ်သၢဂၤတဂၤန့ၣ် အဝဲအံၤန့ၣ်လၢ South Korea အမံၤဝဲဒၣ်လၢ ประธานาธิบดี Lee Jae-myung အဝဲမ့ၢ်ဝဲဒၣ်ကီၢ်ခိၣ်တဂၤစ့ၢ်ကီး ဟဲဟးဝဲဒၣ်လၢတရူးကီၢ်န့ၣ် ဟဲဆိလၢပှၤမဲာ်ညါ လါ January 4 သီ 5 သီ 6 သီ 7 သီဖဲအပူၤကွံာ်န့ၣ် အဝဲလဲၤအိၣ်သကိးဝဲဒၣ်တရူး တဲဝဲဒၣ်လၢ ซึ่งเป็นการเยือนจีนครั้งแรกหลังรับตำแหน่ง အဝဲဟဲဝဲဒၣ်လၢတရူးကီၢ်န့ၣ်ဒီး မ့ၢ်ဝဲဒၣ် ဖဲအဝဲကဲထီၣ်ဘၣ်ဝဲဒၣ်ကီၢ်ခိၣ်အတိခိၣ်ကတၢၢ်ဝံၤဘျီန့ၣ် အဝဲဟဲဝဲဒၣ်လၢတရူးကီၢ်န့ၣ်လီၤ. တဲဝဲဒၣ် เพื่อฟื้นฟูความสัมพันธ์เชิงยุทธศาสตร์ และลดความเข้าใจผิดในอดีต အတၢ်ဟဲအိၣ်သကိးဝဲဒၣ်တရူးတဘျီညါအံၤန့ၣ် ကရ့လိာ်မုာ်လိာ်ဝဲဒၣ်ဘၣ်ဃးတၢ်လၢ ยุทธศาสตร์ န့ၣ်လၢ တၢ်ဒုးတၢ်ယၤတကပၤ, ဝံၤဘျီန့ၣ်ဒီး ဒ်သိးဒီး ကမၤလီၤစှၤဝဲဒၣ် လၢအပူၤကွံာ်တၢ်နုာ်ပၢၢ်နၢ်ပၢၢ်ကမၣ်လိာ်သးသ့ၣ်တဖၣ်န့ၣ် တရူးဒီး Korea ဒုးလီၤတံၢ်လီၤ. အတၢ်ဖံးဆၢအိၣ်တလီၤဆီဒီးတရူးဒီး Japan ဘၣ်နီၤ တၢ်ဖံးဆၢအိၣ်လီၤ. အဃိသတးဒီးန့ၣ်ဒီး တဲဝဲဒၣ်ကမၤလီၤစှၤကွံာ်ဝဲဒၣ်တၢ်နၢ်ပၢၢ်ကမၣ်လိာ်သးသ့ၣ်တဖၣ်န့ၣ်, ဝံၤဘျီန့ၣ် တဲဝဲဒၣ် มุ่งเน้นความร่วมมือด้านเศรษฐกิจ วัฒนธรรม ကမၤဂ့ၤထီၣ်က့ၤဝဲဒၣ် ကီၢ်ခံဘ့ၣ်န့ၣ် အမုၢ်ကျိၤဝဲၤကွာ် ထူသနူ အတၢ်ဆဲးတၢ်လၤသ့ၣ်တဖၣ်, ဝံၤဘျီန့ၣ်ဒီး တၢ်လၢအရ့ဒိၣ်တခါကဒီး တဲဝဲဒၣ် အဝဲ South Korea အကီၢ်ခိၣ်န့ၣ် ဟဲဝဲဒၣ်ဒ်သိးဒီးတရူးန့ၣ် ကမၤစၢၤအီၤဘၣ်ဃးဒီး Korea ကီၢ်ခံဘ့ၣ် South ဒီး North အဘၢၣ်စၢၤ လၢတၢ်ဖံးဆၢကဲထီၣ်အသးအံၤန့ၣ်လီၤ. အခီပညီကဆၢၣ်သၢဝဲဒၣ်တရူး လၢကကျဲၤဃူကျဲၤဖိးစၢၤအီၤလၢကီၢ်ခံဘ့ၣ်အံၤ လၢတၢ်ဖံးဆၢ အပတီၢ်သုတထီထီၣ်တလၢတဂ့ၤ ကကန့ၣ်မး ဒီး Kim Jong Un ဒုးနၢ်ပၢၢ်သ့လီၤ ပှၤဝဲန့ၣ် တၢ်မ့ၢ်တဘၣ်အသးဘၣ် အဝဲဟ့ၣ်လီၤတၢ်ကလုၢ်ခးပိၢ်ထီၣ်မျိာ်သၣ်မးမးလီၤ. လၢအပူၤကွံာ်န့ၣ်မၤဝဲကျၢၤလီၤနီၤ ဖဲအပူၤကွံာ်စှၤသီမးန့ၣ် ကဲကဒီးဝဲဒၣ်လံ. ကဲဝံၤဘျီကီၢ်ခိၣ်လွံၢ်ဂၤတဂၤ လွံၢ်ဂၤတဂၤအံၤန့ၣ် ကိးဝဲဒၣ် นายกรัฐมนตรี มิเชล มาร์ติน အကဲဝဲဒၣ် Ireland I R E Ireland အကီၢ်ခိၣ် Micheál Martin အဝဲဟဲဝဲဒၣ်လၢတရူးကီၢ်န့ၣ် ဘူးတကတီၢ်ဃီဒီးအဝဲဒၣ် South Korea အကီၢ်ခိၣ်ဃီ ဟဲဝဲဒၣ်လါ January 4 သီ 5 သီ 6 သီ 7 သီ 8 သီ တုၤဝဲဒၣ်လၢ 8 သီ အဝဲအံၤတဲဝဲဒၣ် မ့ၢ်ဝဲဒၣ် Ireland အကီၢ်ခိၣ် အတၢ်ဟဲအိၣ်သကိးဝဲဒၣ်တရူးလၢတၢ်ဆၢကတီၢ် 14 နံၣ်အတီၢ်ပူၤန့ၣ်လီၤ. ဝံၤဘျီန့ၣ် တဲဝဲဒၣ်လၢ เน้นย้ำความสัมพันธ์ระหว่างสหภาพยุโรปและจีน ကမၤဂ့ၤထီၣ်က့ၤဝဲဒၣ် Europe အတၢ်ရ့လိာ်မုာ်လိာ်ဒီးတရူးတဲဝဲ เพื่อผลักดันการเปิดตลาด ကအိးထီၣ်ဝဲဒၣ် မုၢ်ကျိၤဝဲၤကွာ်အမဲာ်သၣ် လီၤဆီဒၣ်တၢ်တဲဝဲဒၣ် เนื้อวัวไอริชในจีน และความร่วมมือด้านการศึกษาขั้นสูง အဝဲဒၣ် ကအိးထီၣ်စ့ၢ်ကီးဝဲဒၣ် ဒ်သိးဒီးတရူး ကတူၢ်လိာ်ပှ့ၤဝဲဒၣ် ကျီညၣ်လၢအအိၣ်ဝဲဒၣ်လၢ Irish လၢအသုဝဲသ့ၣ်တဖၣ်အကီၢ် ကဟဲနုာ်လီၤဆါဝဲဒၣ်လၢတရူးကီၢ်န့ၣ်အဂီၢ်န့ၣ်လီၤ. တနီၤနီၤကဆိကမိၣ်ဝဲဒၣ်ဒီးကျီညၣ်တၢ်လီၤ နလိၣ်ခဲမၤမတၤဒ်လဲၣ်. အနီၢ်ကီၢ်န့ၣ် နဘၣ်နၢ်ပၢၢ်တၢ်လၢတရူးန့ၣ် အပှၤနီၣ်ဂံၢ်ဝီအါ အဃိသတးဒီး နဆါန့ၢ်ထဲတရူးကီၢ်မ့ၢ်န့ၢ်တဘ့ၣ်န့ၣ် ယဆိကမိၣ်တၢ်လၢအံၣ်စရ့လးပှၤသ့ၣ်တဖၣ်ဒီး ပှၤကကွဲးလၢကထိဒီး မ့ၢ်အီၣ်ဘၣ်ဖုးန့ၣ် တၢ်ထံၣ် နဆှၢဃီနကျီလၢ ဒီတကီဘၣ်န့ၣ် ပှၤတရူးအီၣ်တဘျဲနီၣ်ဆိဒံးဘၣ်. အဃိသတးဒီးန့ၣ်ဒီး တဲဝဲဒၣ် ကဟဲအိးထီၣ်ဝဲဒၣ် Irish အကျီညၣ် ဒ်သိးဒီးတရူးကပှ့ၤအီၣ်စၢၤအတၢ် ဝံၤဘျီန့ၣ်ဒီး ကမၤသကိးဝဲဒၣ် တၢ်ဘၣ်ဃးဒီးတၢ်ဖံးလိမၤလိလၢအပတီၢ်ထီသ့ၣ်တဖၣ်န့ၣ်လီၤ. အဝဲန့ၣ်လွံၢ်ဂၤတဂၤ ဒီးယဲၢ်ဂၤအကတၢၢ်တဂၤန့ၣ် นายกรัฐมนตรี Petteri Orpo အဝဲကဲဝဲဒၣ် Finland အကီၢ်ခိၣ် အဝဲဟဲဝဲဒၣ် လၢတရူးကီၢ်န့ၣ် ဖဲအပူၤကွံာ်စှၤသီက့ၤလီၤ ဖဲ 25, 26, 27, 28 January ဖဲအပူၤကွံာ်အံၤလီၤ. အဟဲသကိးဝဲဒၣ်ဒီးအပှၤဘၣ်မူဘၣ်ဒါသ့ၣ်တဖၣ်န့ၣ် မုၢ်ကျိၤဝဲၤကွာ်အ company အကစၢ်အဂၤ 20 ညါနၤဧၢ တဲဝဲဒၣ် အဝဲဒၣ် Finland ဟဲတဘျီ တဘျီညါအံၤန့ၣ် ဟဲဝဲဒၣ်လၢတရူးအကီၢ်န့ၣ် ဝံၤဘျီန့ၣ် တဲဝဲဒၣ်လၢ เพื่อผลักดันความร่วมมือด้านเศรษฐกิจสีเขียว အဝဲကဟဲမၤဝဲဒၣ် မုၢ်ကျိၤဝဲၤကွာ်တခါကိးဝဲဒၣ်လၢ green energy ဆၢကတီၢ်ခဲခါအံၤန့ၣ် ဒ်ပထံၣ်ဘၣ်လၢဟီၣ်ခိၣ်ဒီဖျၢၣ်န့ၣ် အဝဲ ဂုာ်ကျဲးစၢးဝဲဒၣ်မး လၢ green energy န့ၣ် ကဘၣ်မ့ၢ်ဝဲဒၣ် ခါဆူညါ တၢ်ဃုထၢလၢပှၤဟီၣ်ခိၣ်ဖိသ့ၣ်တဖၣ်အဂီၢ် ဘၣ်မနုၤအဃိသတးလဲၣ် နမ့ၢ်သူလၢသိဖိချါဖိမနုၤမတၤသ့ၣ်တဖၣ်န့ၣ် အိၣ်ဒီးအခုၣ် မၤဘၣ်ဒိ ပကတဲတ့ၢ်မးလၢ မူဒီကလံၤသီၣ်ဂီၤသ့ၣ်တဖၣ် အဃိသတးဒီးန့ၣ်ဒီး အသုဝဲသ့ၣ်တဖၣ်ကီၢ်ခံဘ့ၣ်န့ၣ် ကမၤသကိးဝဲဒၣ် ဘၣ်ဃးဒီး green energy အဂ့ၢ်အကျိၤ ယိၤကိးဝဲဒၣ်လၢ พลังงานสะอาด ဝံၤဘျီန့ၣ်ဒီး တၢ် သူၣ်ဖျးဘုၣ်ဖှီၣ်သ့ၣ်တဖၣ် ဝံၤဘျီန့ၣ် ပၣ်ဃုာ်စ့ၢ်ကီးဒီး အဝဲဒၣ်တဲဝဲ ความมั่นคงระดับโลก หารือประเด็นความมั่นคงระดับโลก ဘၣ်ဃးဒီး တၢ်လၢ ความมั่นคง န့ၣ် ဆိကမိၣ်ကမ့ၢ်လၢတၢ်ဒုးသုးဒုးသံၣ်တကပၤ အတၢ်ဂ့ၢ်တၢ်ကျိၤစ့ၢ်ကီးန့ၣ်လီၤ. အဝဲန့ၣ်လၢ Finland တကပၤဟဲဝဲဒၣ် ဒီး company ဖးဒိၣ်အဖျၢၣ် 20 လၢအသုဝဲသ့ၣ်တဖၣ်အကီၢ်န့ၣ်လီၤ. ကဲ အဝဲအံၤန့ၣ် မ့ၢ်ဝဲဒၣ်ကီၢ်ခိၣ်ယဲၢ်ဂၤလၢတလးအတီၢ်ပူၤ ဝံၤဘျီန့ၣ် ကွဲးဝဲဒၣ်ပှၤလၢအပဲာ်ထံနီၤဖးတၢ်ဘၣ်ဃးဒီးမုၢ်ကျိၤဝဲၤကွာ်တဂၤ ကိးဝဲဒၣ်မံၤလၢ ယူစူ, အဝဲအိၣ်ဝဲဒၣ်လၢ Economics Intelligence Unit ကိးဝဲဒၣ်လၢ EIU, အဝဲတဲဝဲဒၣ် ကီၢ်ခိၣ်သ့ၣ်တဖၣ်လၢအဟဲဝဲဒၣ်လၢတရူးကီၢ်န့ၣ် တမ့ၢ်လၢအသုဝဲသ့ၣ်တဖၣ်ကဆီတလဲကွံာ်ဝဲဒၣ် အတၢ်ပာ်သးဘၣ်. အခီပညီလၢအပူၤကွံာ်လၢညါပှၤသ့ၣ်တဖၣ်န့ၣ်ဒီး ကအိၣ်ဝဲဒၣ်လၢ UK တနီၤ, အခီပညီအသးကပာ်ဝဲဒၣ်လၢကီၢ်မုၢ်နုာ်တကပၤမး, တမ့ၢ်လၢခီဖျိလၢန့ၣ်တကပၤတၢ်တအိၣ်ခံလၢၤဘၣ်အဃိ အသုဝဲကဟဲက့ၤ အိၣ်ဃူကဒါက့ၤတရူးအပတီၢ်တုၤလၢန့ၣ်ဒုးတမ့ၢ်ဘၣ် တဲဝဲဒၣ်. အဃိသတးဒီးန့ၣ်ဒီး တဲဝဲဒၣ်ကိးဝဲဒၣ်လၢ เป็นการปรับกลยุทธ์อย่างรอบคอบ မ့ၢ်တၢ်ဆီတလဲကွံာ်ဝဲဒၣ်တၢ်ရ့လိာ်မုာ်လိာ်အမဲာ်သၣ်ကယီကယီ, ဘၣ်မနုၤအဃိသတးလဲၣ် တဲဝဲဒၣ် ပမ့ၢ်ဘၣ်ကွၢ်ကဒါက့ၤ လၢတၢ်ဆၢကတီၢ် 12 လါအတီၢ်ပူၤ လၢအမဲရကၤကီၢ်ခိၣ် Donald Trump အဝဲဟဲထီၣ်ပၢတၢ်ကဲဘၣ်ကီၢ်ခိၣ်န့ၣ် ပှၤတဲဝဲဒၣ်လၢတၢ်ဆီတလဲသ့ၣ်တဖၣ်န့ၣ် ကဲထီၣ်အသးဒိၣ်ဒိၣ်မုၢ်မုၢ်လီၤ. တခါဒံးက့ၤ တဲဝဲဒၣ် အမဲရကၤကီၢ်ခိၣ်န့ၣ် အဝဲမၤဘၣ်ဒိဆါဝဲဒၣ်ထံကီၢ်လၢအဒီဘူးဒီတံၢ်သ့ၣ်ခီၣ်သ့ၣ်ညါလိာ်သး အဒီသိၣ်လိာ်သးသ့ၣ်တဖၣ်န့ၣ် မၤဘၣ်ဒိဆါဝဲဘၣ်ဃးဒီးတၢ်ခိတၢ်သွဲ ဂီၢ်မုၢ်ဂီၢ်ပၤ ဝံၤဘျီန့ၣ် တခါဒံးက့ၤ တဲဝဲဒၣ် Donald Trump န့ၣ်ဒီး အဝဲဒၣ်မၤဒိၣ်ထီၣ်ဝဲဒၣ် အစိအကမီၤ လီၤဆီဒၣ်တၢ်လၢ Venezuela အဖီခိၣ်, လၢ Iran အဖီခိၣ်, တကးဒံးဘၣ်ထံကီၢ်ဒံးတဘျုးဘ့ၣ်ညါ လၢအိၣ်လၢ အဝဲလၢအမဲရကၤကီၢ်ဆၢလၢ်သ့ၣ်တဖၣ်န့ၣ် အဝဲမၤပျံၤမၤဖုးဝဲဒၣ် ဒီး Greenland အတၢ်ဂ့ၢ်တၢ်ကျိၤစ့ၢ်ကီး, အဃိသတးဒီးန့ၣ် ထံဒိၣ်ကီၢ်လဲၢ်အခိၣ်အနၢ်သ့ၣ်တဖၣ်ကနၣ်ဝဲ အတၢ်တခါအံၤ အတၢ်မိၣ်တအဲၣ်လိာ်ဘၣ်အီၤဒိၣ်ဒိၣ်ဘၣ်. အဃိသတးဒီးန့ၣ် တဲဝဲဒၣ်လၢ ส่งผลให้หลายประเทศมองว่าการรักษาช่องทางการสื่อสารกับจีนไว้เป็นทางเลือกที่ปลอดภัยกว่า အဃိသတးဒီးန့ၣ်ဒီး တဲဝဲဒၣ် ထံကီၢ်ခိၣ်နၢ်လၢအလဲၤအိၣ်သကိးဝဲဒၣ်တရူးသ့ၣ်တဖၣ်န့ၣ် အသုဝဲ တယာ်ပာ်စၢၤဝဲဒၣ် ဆၢကတီၢ်နၣ်ရံၣ်ခါခါအံၤန့ၣ် လၢအမဲရကၤတပၤဒုး အဆၢအံၤပျဲးဒုးပျဲးဘၣ်ဆၣ်နာ်က့ဒီး တဒ်သိးလၢညါဘၣ် တၢ်ဆီတလဲအိၣ်ထီၣ် အဃိသတးဒီးန့ၣ်ဒီး ခါခါအံၤ လၢတၢ်ဆီတလဲအိၣ်ထီၣ်အဆၢကတီၢ်ခါန့ၣ် ပမ့ၢ်ရ့ဒီးတရူးသနာ်က့ တမ့ၢ်လၢအကအၢစ့ၢ်ကီးဘၣ် အဲၣ်ဒိးစံးဝဲဒၣ်ကကန့ၣ်န့ၣ် အခီပညီ လၢအံၤတပၤဒီး မ့ၢ်ထူးထး မ့ၢ်လီၤမုၢ်လီၤဖး မ့ၢ်ဒီၣ်တဲာ်ဖၠးတဲာ်လီၤကွံာ်သး ဘၣ်ဆၣ်နာ်က့ဒီး အစှၤကတၢၢ်လၢတရူးတကပၤအိၣ်ဒံးကကန့ၣ်မး အတၢ်န့ၣ်ဒီး အခီပညီအဲၣ်ဒိး မၤဝဲဒၣ်အတယၢၢ်ဃၢ မ့ၢ်ဘၣ်ဂီၤတစဲးဖိလၢညါန့ၣ် တၢ်ဖုၣ်ထီတလၢ အခီပညီန့ၣ် အသးအိၣ်လၢန့ၣ်ပာ်ဒိၣ်တက့ၢ် လၢအံၤပၤန့ၣ်ဒီး ခီဖျိလၢ အမဲရကၤပဲာ်အၢပဲာ်သီဝဲဒၣ် အမျိုးမျိုးအဃိသတးဒီးန့ၣ်ဒီး မၤသးတၢ်ကွၢ်တစဲးဖိ တခီညါ သုဝဲသ့ၣ်တဖၣ်အဲၣ်ဒိး မၤဝဲဒၣ်အတယၢၢ်ဃၢ မ့ၢ်ထဲသိးတုၤသိးန့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ် တၢ်ဂ့ၢ်တၢ်ကျိၤ လၢ Bangkok Beach News ကွဲးဃာ်ဝဲဒၣ် ဝံၤဘျီန့ၣ် အကွဲးဃာ်ဝဲဒၣ်န့ၣ် အိၣ်တစဲးဖိဒံးနၤ UK အတၢ်ဟဲန့ၣ်ဒီး တဲဝဲဒၣ်လၢ ဟဲဃုာ်စ့ၢ်ကီးဝဲဒၣ်ဒီး company တစှၤန့ၣ်အတီၤ 60 စ့ၢ်ကီးဘၣ် company လၢအဖးဒိၣ်န့ၣ် အသုဝဲသ့ၣ်တဖၣ်န့ၣ် ကဟဲ ဝံၤဘျီန့ၣ်ဒီး ကဘျၢလီၤဝဲဒၣ်မုၢ်ကျိၤဝဲၤကွာ်လၢတရူးကီၢ်န့ၣ် လၢ dollar န့ၣ် အကကွဲၢ် 1.5 ခီ 1.5 หมื่นล้าน အကကွဲၢ် 150,000 dollar လၢတရူးကီၢ် လၢအနံၣ် 2030 ခါခါအံၤဃီ 2026 လံဆူမဲာ်ညါ 4 နံၣ် ယဆိကမိၣ်သးလၢအကထံၣ်ဝဲဒၣ်တရူးကီၢ်န့ၣ် အကျဲလီၤဟိအိၣ်မး ဒီးတခါတက့ၢ်လီၤဂာ်ဘၣ်ယၤ တၢ်တူၢ်လဲၤတူၢ်ငါမနုၤမတၤဒီးအပှ့ၤဘၣ်က့ၤ ဒီးပှၤနီၣ်ဂံၢ်နီၣ်ဒွးလၢက တူၢ်လဲၤတူၢ်ငါတၢ်ဃီန့ၣ်ဒီး ပှၤနီၣ်ဂံၢ်အိၣ်အါက့ၤ အဃိသတးဒီးန့ၣ် လၢ UK တကပၤ အသုဝဲသ့ၣ်တဖၣ်အိၣ်ဒီးတၢ်တိာ်ပာ်ကန့ၣ်န့ၣ်လီၤ. မ့မ့ၢ်လၢ Canada ဃီန့ၣ် အဝဲတဲဝဲဒၣ် ได้บรรลุข้อตกลงสำคัญ โดยแคนาดายอมลดภาษีนำเข้ารถยนต์ไฟฟ้าจากจีน จากเดิม 100% เหลือเพียง 6.1% မ့မ့ၢ်လၢ Canada အတၢ်ဟဲဃီန့ၣ် အဝဲကမၤလီၤစှၤန့ၢ်ဝဲဒၣ်တရူး အမီတကါပကိးလၢ electric car ကါလၢအအီၣ်ဝဲဒၣ် battery သ့ၣ်တဖၣ်န့ၣ် လၢညါန့ၣ်ဒီးခီဖျိလၢန့ၣ်တကပၤ တီၣ်ထီၣ်ဃာ်ဝဲဒၣ် တၢ်ခိတၢ်သွဲလၢတရူးအအိၣ်န့ၣ် ဆူၣ်ဒိၣ်မး မျးကယၤ 1 ကယၤပှဲၤပှဲၤလီၤ. ဘၣ်ဆၣ်နာ်က့ဒီး အဝဲကမၤလီၤစှၤက့ၤဝဲအိၣ်ဒၣ်တၢ်ထဲ 6.1% ထဲ 6 အဆၢတရံးဖိတၢ ခီပတဲလိၤလိၤ 6% လီၤ. ကဟ့ၣ်ကမၤက့ၤဝဲဒၣ်တရူးအတၢ်န့ၣ် 6% န့ၣ်လီၤ. เพื่อแลกกับการที่จีนจะลดภาษีนำเข้าเมล็ด rapeseed จากแคนาดา အဝဲဒၣ်ကဆီတလဲဝဲဒၣ်ဒီးတရူးသနာ်က့ ကဘၣ်မၤလီၤစ့ၢ်ကီးဝဲဒၣ် တၢ်ချံတခါ ကိးဝဲဒၣ်မံၤလၢ Red Sea အချံလၢ Canada ကီၢ်စ့ၢ်ကီးန့ၣ်လီၤ. ယဆိကမိၣ်တၢ်ချံတခါန့ၣ်ဒုး Canada ကဆါန့ၢ်တရူးဖးန့ၣ်လီၤ. အဃိသတးဒီးန့ၣ် အပတီၢ်တုၤလၢဆီတလဲဝဲဒၣ်ဒီး တရူးအ electric အကါသ့ၣ်တဖၣ်တၢ်ခိတၢ်သွဲကဲန့ၣ်ဒုး ယဆိကမိၣ်တၢ်လၢခံခီခံကပၤလၢ ကဘၣ်အီၣ်ဘၣ်ဝဲဒၣ်ဒ်သိးသိးန့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်ကွဲးဃာ် အိၣ်တစဲးဒံး ဆိကမိၣ်တၢ်ယတတဲလၢၤဘၣ်. အဝဲန့ၣ်မ့ၢ်ဝဲဒၣ်ထံဒိၣ်ကီၢ်ဒိၣ် ထံကီၢ်ခိၣ်နၢ်ယဲၢ်ဘ့ၣ် လၢအဟဲဟးဝဲဒၣ်လၢတရူးကီၢ် ဟဲတၢၣ်ပီၣ်ဟဲတဲသကိးတၢ် ဘၣ်ဃးဒီးမုၢ်ကျိၤဝဲၤကွာ်အဂ့ၢ်အကျိၤ လၢတၢ်ဆၢကတီၢ်တလါအတီၢ်ပူၤန့ၣ်လီၤ. ဘၣ်ဆၣ်သနာ်က့ ယဆိကမိၣ်တၢ်ခဲလၢာ်ခဲဆ့န့ၣ် ဟဲသးခီဖျိလၢအမဲရကၤ အကီၢ်ခိၣ်အတၢ်ဟူးတၢ်ဂဲၤန့ၣ်လီၤ. ပှၤသ့ၣ်တဖၣ်န့ၣ် အတၢ်နာ်န့ၢ်အမဲရကၤလီၤစှၤ ယဆိကမိၣ်သး အဃိသတးဒီးန့ၣ်ဒီး ခီဖျိလၢအသုဝဲသ့ၣ်တဖၣ်ဘၣ်ဒိဘၣ်ထံးလၢအမဲရကၤတကပၤ တၢ်ခိတၢ်သွဲဖးန့ၣ် တူၢ်ဝဲဒၣ်တကဲဘၣ် ဒ်သိး Canada န့ၣ် အဝဲအမဲရကၤတဲပျံၤဝံၤတဲပျံၤက့ၤလီၤ 25% ဘျီ 50% ဘျီ 75 ဘျီ ဒီးတၢ်မ့ၢ်တဲလိၤလိၤဒၣ် အမဲရကၤလၢ Canada လၢညါတၢ် တၢ်ဒုးတၢ်ယၤန့ၣ် တၢ်ဖံးသကိးမၤသကိး ကဲတၢ်တွံၢ်ဃီတညၣ်ဃီလဲၣ်. အပှၤကီၢ်ခိၣ်ဒီးဟဲပၢၢ်ထီၣ်ဘျီ အဝဲဆဲးထူဝဲဒၣ် Canada ဘၣ်ဒိဆါဖးဒိၣ်ညါနၤ. မ့ၢ်တဲထီထဲအံၤလီၤ တၢ်ဘျုး.